နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဘျီကဒီး, ဒီပုၢ်ဒီဝဲၢ်သ့ၣ်တနၤညါအံၤ, ယဟံးန့ၢ်ဝဲဒၣ်တၢ်ကွဲးလၢ ကံၣ်တံစး ဘုန်ကၠၣ် အတၢ်ကွဲး ယကဟံးန့ၢ်ခံခါ, ယကတဲဂုာ်တံၤသကိးသ့ၣ်တဖၣ်, လၢအပူၤကွံာ်န့ၣ်ဒီး ကံၣ်တံစး ဘုန်ကၠၣ် အတၢ်ကွဲးန့ၣ် အါတက့ၢ်လၢ အဝဲကွဲးလီၤဝဲဒၣ်အဘၣ်ဃးဒီး ပၢၤကီၢ်လၢမဲဆီးလူၤဖီၣ်ဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢအမၤတၢ်တလိၤဒီးအလုၢ်အုၣ်သးဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤသနာ်က့ တၢ်ဂ့ၢ်ခံခါလၢအဝဲကွဲးလီၤဝဲဒၣ်န့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တမျိုးန့ၣ်လီၤ. ပၢၤကီၢ်လူၤဖီၣ်ဝဲဒၣ်ပှၤကီၢ်ပယီၤဖိ လၢအမၤတၢ်တလိၤဒီးအလုၢ်အုၣ်သးဘၣ်န့ၣ်လီၤ. တၢ်ဂ့ၢ်တခိၣ်တခါန့ၣ် အဝဲကွဲးဝဲဒၣ်ကကးအံၤ တဲဝဲဒၣ် เปิดร้านขายอาหารในไทย เป็นแรงงานพม่าผิดกฎหมาย တဲဝဲဒၣ်လၢလဲၤဖီၣ်ဝဲဒၣ်ပှၤကီၢ်ပယီၤဖိလၢအိးထီၣ်ဝဲဒၣ်တၢ်အီၣ်ဆဲး, ဆါဝဲဒၣ်တၢ်အီၣ်လၢယိၤကီၢ်, အဝဲန့ၣ်မ့ၢ်ဝဲဒၣ်ပှၤကီၢ်ပယီၤဖိ လၢအမၤတၢ်ကမၣ်တၢ်သိၣ်တၢ်သီန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢမဟါတနံၤတဲဝဲဒၣ် ဖဲ 31 2026 ကဘၣ်ဝဲဒၣ်ဖဲမုၢ်ဂီၤခီနၣ်ရံၣ် 11 ခီ, ဖဲန့ၣ်န့ၣ်ဒီး တဲဝဲဒၣ်လၢပၣ်ဒီးတီမီ, ပၣ်ဒီးယိၤပၢၤကီၢ်လၢအကဲဝဲဒၣ် တၢ်မဲာ်ချံသ့ၣ်တဖၣ် တဘျုးဖုညါ, ပၣ်ဒီးပှၤဟးဃုန့ၢ် ပှၤတၢ်ဖံးတၢ်မၤအကရၢသ့ၣ်တဖၣ် ပကိးဝဲဒၣ်လၢ จัดหางานจังหวัดตาก လၢဟီၣ်ကဝီၤဖဲဖဲအံၤန့ၣ် အဝဲနုာ်လီၤဖီၣ်ဝဲဒၣ်ပှၤခံဂၤ တိခိၣ်တဂၤန့ၣ် အသးအိၣ်ဝဲဒၣ် 41 နံၣ် တကွဲးဖျါဝဲဒၣ်အမံၤအသၣ်ဘၣ်, တဲဝဲဒၣ်မၤတၢ်လၢ အတလိၤလိာ်အသးဒီးတၢ်ခွဲးတၢ်ယာ်လၢအဒိးန့ၢ်ဘၣ်ဝဲဒၣ်ဘၣ်. ခံဂၤတဂၤန့ၣ် အသးအိၣ်ဝဲဒၣ် 33 နံၣ်, ခံဂၤလၢာ်မ့ၢ်ပှၤကီၢ်ပယီၤဖိလီၤ. တၢ်ကမၣ်ဒ်သိးသိးလီၤ, မၤတၢ်တလိၤလိာ်သးဒီးတၢ်ခွဲးတၢ်ယာ် လၢအဒိးန့ၢ်ဘၣ်ဝဲဒၣ်သ့ၣ်တဖၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ เป็นคนต่างด้าวทำงานโดยไม่มีใบอนุญาตทำงาน หรือทำงานนอกเหนือจากที่มีสิทธิ์ที่จะทำได้ มาตรา 8 တဲဝဲဒၣ်လၢမ့ၢ်ပှၤကီၢ်ပယီၤဖိ လၢတအိၣ်ဒီးအလံာ်အုၣ်သးလၢတၢ်ဖံးတၢ်မၤဘၣ်, မ့တမ့ၢ်ဘၣ်ခီန့ၣ် မ့ၢ်ပှၤလၢအိၣ်ဒီးအလံာ်အုၣ်သးဘၣ်ဆၣ်နာ်က့ဒီး မၤတၢ်တလိၤဒီးလံာ်အုၣ်သးအတၢ်ပျဲဘၣ် တဲဝဲဒၣ်ကကးန့ၣ်န့ၣ် ကမၣ်ဝဲဒၣ် တၢ်သိၣ်တၢ်သီနီၣ်ဂံၢ် 8 ဘၣ်ဃးဒီးတၢ် ပှၤကီၢ်ပယီၤဖိ အတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အဃိန့ၣ် တဲဝဲဒၣ် ကွဲးဝဲဒၣ်တထီလၢကဲဆီဘၣ် တဲဝဲဒၣ်လၢ လဲၤနုာ်လီၤဖီၣ်ဝဲဒၣ် ပှၤခံဂၤအံၤန့ၣ် လၢတၢ်အီၣ်ဆဲးလၢအမံၤတအိၣ်ဘၣ်တဖျၢၣ်, တၢ်လီၢ်ဃီန့ၣ် ကိးဝဲဒၣ်လၢ ตลาดทองอุดม အိၣ်ဝဲဒၣ်ဖဲ หมู่บ้านแม่สอดวิลล่า တခွ့ၣ်တခွီၣ်န့ၣ်လီၤ တဲဝဲ. အဃိသတးဒီးန့ၣ်ဒီး ဘၣ်တၢ်ဟ့ၣ်အီၤတၢ်ကမၣ်ဒ်သိးလၢ มาตรา 22 တဲဝဲဒၣ် တၢ်သိၣ်တၢ်သီနီၣ်ဂံၢ် 22 အဃိသတးဒီးန့ၣ် ဘၣ်တၢ်ဖီၣ်အီၤ ဒီးလဲၤဆှၢအီၤလၢမဲဆီးပၢၤကီၢ်ရူန့ၣ်လီၤ. ဒိဃာ်ဝဲဒၣ်ဒီးတၢ်ဂီၤ တၢ်မ့ၢ်တၢ်ဒုးမၤမိၢ်မၤဝဲဒၣ်အမဲာ်သၣ်မ့ၢ်နီၤ. တၢ်ဂီၤပူၤန့ၣ်ဒုး ယကွၢ်ကကဲဝဲဒၣ်ပိာ်မုၣ်တဂၤဒီးအပိာ်ခွါတဂၤ ခံဂၤန့ၣ် အိးထီၣ်ဝဲဒၣ်တၢ်အီၣ်ဆဲး, အဃိန့ၣ်ဒီး တၢ်ခွဲးတၢ်ယာ်တန့ၢ်ဘၣ်, နကဲပှၤကီၢ်ပယီၤ နဟဲအိးထီၣ်တၢ်အီၣ်ဆဲး နဆါယွၤတၢ်အီၣ်တန့ၢ်ဘၣ်. အဃိသတးဒီး ပုၢ်ပုၢ်ဝဲၢ်ဖိပှၤလၢ အကွၢ်အံၤတၢ်ကစီၣ်သ့ၣ်တဖၣ် သုမ့ၢ်ကီၣ်ကးလၢကအိးထီၣ်တၢ်အီၣ်ဆဲး ကကးအံၤမ့ၢ်ဂ့ၤန့ၣ် သုဘၣ်ပလီၢ်သးတစဲးဖိနီၤ. ဝံၤဘျီဆူမဲာ်ညါတၢ်ဂ့ၢ်တၢ်ကျိၤခံခါတခါ, တၢ်တခါအံၤန့ၣ်ဒီး တဲဝဲဒၣ်လၢ แรงงานพม่าเปิดร้านขายของชำ အအံၤတခါအံၤန့ၣ် ပှၤကီၢ်ပယီၤဖိ အဝဲအိးထီၣ်ဝဲဒၣ်ဆဲး လၢကဆါတၢ်အဂီၢ်န့ၣ်လီၤ. มีความผิดจับอย่างเดียว အဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်တၢ်ကမၣ်လၢပှၤဖီၣ်နၤတမျိုးလီၤ တဲဝဲဒၣ်ကကးန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ကဒီးဝဲဒၣ်အသးဖဲမဟါတနံၤ ဖဲလါထီၣ်အသီ 30 2026 ကဘၣ်ဒီးဝဲဒၣ်ဖဲဂီၤခီနၣ်ရံၣ် 11 ခီက့ၤလီၤ တဲဝဲ. ဖဲန့ၣ်န့ၣ်ဒီး တီမီလၢတၢ်တကပၤ, တီမီလၢတၢ်ခီပညီ တီမီမဲဆီးန့ၣ်သုန့ၣ် ပၣ်ဃုာ်ဝဲဒၣ်ဒီးပၢပြးသ့ၣ်တဖၣ်, ပၣ်ဃုာ်ဒီး กรมการจัดหางาน လၢတၢ်တကပၤ, လဲၤနုာ်လီၤဖီၣ်ဝဲဒၣ် ပှၤကီၢ်ပယီၤတဂၤ, အသးအိၣ်ဝဲဒၣ် 63 နံၣ်, အလံာ်အလဲၢ်လၢအဝဲ ဟဲမၤတၢ်ဒုးအိၣ် ဘၣ်ဆၣ်နာ်က့ဒီးန့ၣ်ဒီး မၤတၢ်တလိၤလီၤအသးဒီး လံာ်လဲၢ်အတၢ်နဲၣ်လီၤဘၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ เป็นคนต่างด้าวทำงานโดยไม่มี ဒ်သိးဒီးမုၢ်ကီၢ်တခါန့ၣ်လီၤ. မ့ၢ်ပှၤကီၢ်ပယီၤဖိလၢတအိၣ်ဒီးအလံာ်အုၣ်သးဘၣ် မ့တမ့ၢ်ဘၣ်ဃီန့ၣ် အလံာ်အုၣ်သးအိၣ်, မၤတၢ်တလိၤဒီးအလံာ်အုၣ်သးဘၣ်. အဃိသတးဒီးန့ၣ်ဒီး တၢ်လီၢ်တၢ်ကျဲလၢပှၤနုာ်လီၤဖီၣ်အဃိန့ၣ်ဒီး ဘူးလိာ်သးဒီးဖဲ တၢ်မၢကၢးခံဂၤန့ၣ်လီၤ. ကိးဝဲဒၣ်လၢ ตลาดทองอุดม หน้าหมู่บ้านแม่สอดวิลล่า แม่สอดวิลล่าအမဲာ်ညါ ပှၤဆါတၢ်လီၢ်ကိးဝဲဒၣ် ตลาดทองอุดม အဃိသတးဒီးန့ၣ်ဒီး အဝဲ ဘၣ်တၢ်ဖီၣ်အီၤ ကမၣ်ဝဲဒၣ်တၢ်သိၣ်တၢ်သီ နီၣ်ဂံၢ် 22 ဒီးဘၣ်တၢ်ဆှၢကဒီးအီၤ လၢမဲၢ်ဆီးအပၢၤကီၢ်ရူၢ်န့ၣ်လီၤ. တၢ်တခါအံၤ အိးထီၣ်ဆဲး ဆါတၢ် လၢတၢ်လၢတလးန့ၣ် အါတက့ၢ်လၢ အိၣ်လၢတၢ်ဒုးခိၣ်ဖီလာ်မ့ၢ်နီၤ, ပှၤတ့ထီၣ်ဝဲဒၣ်ဒီးတၢ်ခိၣ်ဒုးဖးလဲၢ်ဘျီန့ၣ်ဒီး ပှၤမၤဃာ်ဝဲဒၣ်တလီၤတလီၤ လၢပှၤကလဲၤငါဆါတၢ်အဂီၢ်, အဃိသတးဒီးန့ၣ်ဒီး အဝဲအိးထီၣ်ဝဲဒၣ် အတၢ်ဆါအလီၢ်ကကန့ၣ်န့ၣ် ပှၤလဲၤကးထံကးကီၢ်ဒီး လံာ်တအိၣ်လဲတအိၣ် တၢ်ခွဲးတၢ်ယာ်တအိၣ်ဘၣ် ကကန့ၣ် အခီပညီန့ၣ် တန့ၢ်ဘၣ်တၢ်ခွဲးတၢ်ယာ်ဘၣ်မး, လၢနကအိးထီၣ်ဆဲးနကဆါတၢ်ကကန့ၣ်န့ၣ် အဃိဒီးပှၤက့ၤဖီၣ်ကဒီးအီၤသုဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤခဲလၢာ်သၢဂၤ တိခိၣ်ခံဂၤန့ၣ်ဒီး အိးထီၣ် ร้านอาหาร ယိၤတဲဝဲဒၣ်တၢ်အီၣ်ဆဲး ကဲပှၤကီၢ်ပယီၤဖိအိးထီၣ်တၢ်အီၣ်ဆဲးတန့ၢ်ဘၣ်, အအံၤတဂၤအံၤဒီး အိးထီၣ်ဆဲးလၢကဆါတၢ်, ကဲပှၤကီၢ်ပယီၤဖိ အိးထီၣ်ဆဲးဆါတၢ်တန့ၢ်ဘၣ်, ကမၣ်စ့ၢ်ကီးဝဲဒၣ်တၢ်သိၣ်တၢ်သီန့ၣ်လီၤ. အဝဲန့ၣ်ဒီး တၢ်ကစီၣ်ကဟးထီၣ်ကိးမုၢ်နံၤဒဲးလီၤ. ဟ့ၣ်ပလီၢ် တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်, သုမ့ၢ်သ့ၣ်ခိး သုမ့ၢ်သ့ၣ်ညါ ပှၤလၢ အဆါတၢ်ဒ်အံၤသ့ၣ်တဖၣ်န့ၣ် ကဲပှၤပျဲၢ်မ့ၢ်ဂ့ၤ ကဘၣ်အိၣ်ဒီးအလံာ်အုၣ်သးမ့ၢ်လိၤလိာ်သးမး, မ့မ့ၢ်ကဲလၢနလံာ်အုၣ်သးမ့ၢ်လိၤလိာ်သး လၢ ယကဟဲကဲပှၤပျဲၢ်လၢကဆါတၢ်အဂီၢ် တၢ်ခါန့ၣ်ဒုးန့ၣ် တၢ်တြီတအိၣ်ဘၣ်. အဃိသတးဒီးန့ၣ် မ့မ့ၢ်လၢမ့ၢ်တလိၤလိာ်သးဘၣ်န့ၣ်ဒုး တမူတကိးမ့ၢ်အိၣ်တဲကျၢၤ မၤတဂ့ၤအီၣ်တဂ့ၤ မၤဘူးတဂ့ၤဝံၤလီၤ. တခီညါအံၤပှၤမၤဃံးထီၣ်တၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် กิตติศักดิ์ บุญจันทร์ အဝဲဖီၣ်လီၤဝဲဒၣ် ဘၣ်ဃးဒီးတၢ်ဟူးတၢ်ဂဲၤဒ်အံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပဟဲတဲဒုးပလီၢ် တမူတကိးသ့ၣ်တဖၣ် လၢကအိၣ်ဒီးတၢ်ပလီၢ်သူၣ်ပလီၢ်သး မၤကမၣ်ထံကီၢ်တၢ်သိၣ်တၢ်သီတဂ့ၤ. ထဲအံၤပၣ်စၢၤလီၤ. တၢ်ဘျုး.